ဟဲကဒီးလံနီၤ, ဟဲထံၣ်လိာ်သးဒီးသုအသီတဘျီကဒီး လၢတဟါညါအံၤနီၤ, ပှၤအံၤမ့ၢ်ဝဲဒၣ် တၢ်ဒုးသ့ၣ်ညါလိာ်သးလၢထံလီၢ်ကီၢ်ပူၤတၢ်အိၣ်သးနီၤ, ဘၣ်ဃးလၢသုးက့တၢသုးက့ဃု တၢ်အိၣ်သး ဆၢကတီၢ်ခ့ခါခဲအံၤနီၤ, ဆၢကတီၢ်ခ့ခါခဲအံၤလီၤ. တချုးပလဲၤဆူတၢ်ဆၢဂ့ၤဆၢဝါလီၤ တၢ်ဂ့ၢ်တၢ်ကျိၤဒီး ပကဆၢဂ့ၤဆၢဝါလီၤပသးတစဲးဖိနီၤ, တၢ်အိၣ်ဆၢဂ့ၤဆၢဝါယပှၤကလုာ်ဒဲးလီၤ. မ်တၢ်ထံတၢ်တီ ကစၢ်ထူကစၢ်ယွၤ ကအိၣ်ဒီးယပှၤကလုာ်တဘိယူၢ်ဃီ, ဒီးပကအိၣ်ဒီးပတၢ်မၤနၢၤ ခါဆူညါပကအိၣ်က့ၤဒီးပထံသဘျ့ကီၢ်သဘျ့နီၤ. ကလီၤ အဃိန့ၣ် ယအဲၣ်ဒိးဒုးသ့ၣ်ညါသု ဒ်န့ၣ်လီၤ. အခဲအံၤယအဲၣ်ဒိးတဲဘၣ်ဃးတၢ်ဂ့ၢ်နီၤ, ယအဲၣ်ဒိးတဲဘၣ်ဃးတၢ်ဂ့ၢ် လၢသုးက့တၢ တၢ်အိၣ်သး, အခဲအံၤသုးက့တၢဒုး တၢ်အိၣ်သးဆူၣ်ထီၣ်ကဒါနီၤ, ဒုၣ်ဒါတၢ်ဟူးတၢ်ဂဲၤ ဆူၣ်ထီၣ်ကဒါဒိၣ်မး, ဒီး BGF န့ၣ်ဒွဲၣ်ဝဲဒၣ် ပှၤဟံၣ်ဖဲ ထိၣ်ဘိလ့သဝီန့ၣ်နီၤ, ထိၣ်ဘိလ့သဝီန့ၣ်, ထိၣ်ဘိလ့သဝီဒီး ကီၢ်ကးသၢသဝီန့ၣ်နီၤ, ကီၢ်ကးသၢဒၣ်, ကီၢ်ကးသၢဒီး ကီၢ်ကးသၢဒီးထိၣ်ဘိလ့သဝီန့ၣ်, ခဲဒုးဘၣ်ဃးလၢကမျၢၢ်ဟံၣ်ဒုး နာ်က့ဘၣ်ဒိဆါလၢထိၣ်ဘိလ့သဝီနီၤ, မုၢ်ကယကွၢ်လၢ video file တခါ လၢတၢ်ဂီၤတခါခီဒုး ဘၣ်ဒိဆါ BGF ဒွဲၣ် BGF ဒီးပယီၤဒွဲၣ်ကမျၢၢ်ဟံၣ်လၢာ်တစှၤဘၣ်နီၤ, ပာ်တီၢ်ဝဲဒၣ်ထဲအဝဲသ့ၣ်အဆွေမျိုး BGF အဆွေမျိုးဒီးအဟံၣ်ဃီလီၤ, မ့ၢ်လၢကမျၢၢ်ဟံၣ်ဒုး ဒွဲၣ်လၢာ် ဃၣ်ဃၣ်လံနီၤ, အဃိန့ၣ်အဲၣ်ဒိးတဲသုဒ်န့ၣ်, အဝဲကဆဲးလဲၤထီၣ်က့ၤလၢလ့က့ၣ်တၢ်ဘီလဲၤဝဲတဖျိဒံးဘၣ်, ပှၤပံးတံၢ်ဂၤအကျဲနီၤ, အဝဲန့ၣ်တမ့ၢ်ယတဲကြီသုဘၣ်နီၤ, အဝဲန့ၣ်မ့ၢ်ဒၣ် ပဖုထီၣ်အနီၢ်ကစၢ် ဒီးယၤဒီးဆဲးကျိးသးဒီးတဲကျၢၤယၤလီၤ, အဃိန့ၣ် ဒီး တဲကျၢၤယၤဒီးယဘၣ်တဲလီၤ ပျးသုလီၤ. အဃိန့ၣ် ဒီးမူခိၣ်စူၤဒီးမူခိၣ်လီၤ ပပှၤသုးဖိသံၣ်ဖိမ့ၢ်ဂ့ၤ ပပှၤကမျၢၢ်မ့ၢ်ဂ့ၤဒုးဘၣ်ဒိခးလီၤ. ဒီးဒုၣ်ဒါဒုးတမၤဂ့ၤပှၤဘၣ်, ဒုၣ်ဒါဒုးတမၤဂ့ၤပှၤနီတဘျီဘၣ်. အဃိန့ၣ် ယအဲၣ်ဒိးတဲဟူဘၣ်ယပှၤကလုာ်ဒ်န့ၣ်လီၤ. ပှၤလၢ တၢ်အိၣ်ဆီၣ်ထွဲမၤစၢၤဝဲဒၣ်ပသုးက့တၢ သုးမုၢ်သံၣ်ဘိသ့ၣ်တဖၣ်နီၤ, ပသုးက့ခိၣ်သ့ၣ်တဖၣ်, သုးက့ကီၢ်ရ့ၣ်ခိၣ်နၢ်သ့ၣ်တဖၣ် လၢတၢ်ဆီၣ်ထွဲမၤစၢၤကျိၣ်စ့နီၤ, သးအိၣ်တဲဟူဘၣ်သုဒ်လီၤ. မၤစၢၤလီၤကၢ်ခီ ပှၤလၢဂဲၤဆၢထၢၣ် ဒီးတြီဆၢဒုၣ်ဒါတဲာ်တဲာ်ဖျုဖျုတရၢန့ၣ် ပမၤစၢၤတကမၣ်ဘၣ်. တၢ်လၢတၢ်ကစီၣ်န့ၣ် ပကနၣ်အါဘျီလဲၤအါပူၤလီၤ. တဘျီတခီၣ်န့ၣ် ပှၤဟ့ၣ်တၢ်ကစီၣ်လၢကမၣ်အိၣ်ခဲအံၤန့ၣ် နဘၣ်ကိၢ်သးလၢပှၤဟ့ၣ်တၢ်ကစီၣ်ကမၣ်န့ၣ် လၢဒုၣ်ဒါအပှၤတရၢန့ၣ် ဂီၤလီၤအသး ဒီးဟ့ၣ်တၢ်ကစီၣ်တရၢန့ၣ် နဘၣ်ပျီၢ်သးဒိၣ်မးနီၤ. အဃိန့ၣ် ယအဲၣ်ဒိးတဲဒ်န့ၣ် သုကနၣ်တၢ်ကစီၣ်န့ၣ်ဒီး ပဲာ်ထံနီၤဖးမိၢ်မိၢ်နီၢ်နီၢ်, အဝဲ ပဲာ်ထံနီၤဖးမိၢ်မိၢ်နီၢ်နီၢ် မ့မ့ၢ်ထဲလဲၣ်တမ့ၢ်ထဲလဲၣ်ဒီး သုပတတဲနါစူၤတဂ့ၤမးနီၤ ယအဲၣ်ဒိးတဲ. အဃိန့ၣ် ပဲာ်ထံနီၤဖးအီၤ, အဒိဒီးသုမ့ၢ်နၢ်ဟူအတၢ်တခါန့ၣ် ကဲထီၣ်သးကါန့ၣ်ဒီး ပဲာ်ထံနီၤဖးအီၤ. အခဲအံၤန့ၣ် ဒုၣ်ဒါန့ၣ် မၤနၢၤပဝဲပပှၤကမျၢၢ် လၢမဟါကီးတတီၤန့ၣ် နကွၢ် အဝဲဒၣ်မီၤတ့ၤဝ့မတၤသ့ၣ်တဖၣ်န့ၣ် ဟဲက့ၤလီၤတဖျိဘၣ်န့ၣ်, ဟဲက့ၤဆှၢပှၤဆါဟဲက့ၤတဖျိဘၣ်န့ၣ်, အဝဲသ့ၣ်ဖီၣ်တံၢ်ဃာ်ကမျၢၢ်, ဖီၣ်တံၢ်ဃာ်ကမျၢၢ် ပာ်ကဲခါဘၢလၢကမျၢၢ်အဃိန့ၣ် ပဘၣ်ပျဲန့ၢ်အကျဲ. အခဲအံၤအဝဲသ့ၣ်ဟဲထီၣ်ကဒါဒီး ဟဲထီၣ်တဖျိဘၣ်, တတွံၢ်ကမျၢၢ်ဘၣ်, အဝဲမၤဒွဲၣ်လၢကမျၢၢ်ဟံၣ်ဃီဃီအၢသုထံၣ်ဧါန့ၣ်. အဃိန့ၣ် တၢ်လၢဒုၣ်ဒါန့ၣ် ဒုၣ်ဒါလီၤ, တၢ်လၢဒုၣ်ဒါန့ၣ် ဘၣ်ဒုၣ်ဒါလီၤမးနီၤ. ဒုၣ်ဒါန့ၣ် တကဲတံၤသကိးဘၣ်, အဃိန့ၣ် ပဘၣ်သ့ၣ်ညါ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ဒုၣ်ဒါန့ၣ် ဘၣ်ဒုၣ်ဒါလီၤ. ဒုၣ်ဒါပဘၣ်ကဲလၢတံၤသကိးဒီး ခီပညီတအိၣ်ဘၣ်, တဲတၢ်သီၣ်လၢပှၤကညီနာ်က့ တုၤလၢကဲထီၣ်ပဒုၣ်ပဒါန့ၣ် အဝဲတသးကညီၤနၤဘၣ်. အဃိန့ၣ် ပဘၣ်သ့ၣ်ညါ ပှၤတမျၢ်တဂၤ, ပှၤတမျၢ်ဖိတဂၤကလဲၤတမျၢ်နၤ, အဝဲတတဲနၤဘၣ်. တုၤလၢလဲၤတုၤလၢဟံၣ် ဘၢၣ်ဖျိကီၢ်လဲၢ်ဂ့ၢ်ဂီၢ် ဖျီၣ်လီၤနခိၣ်သၣ်ဃံဂ့ၢ်ဂီၢ် နကိာ်ဘိဒီးကီၢ်လဲၢ် အစုတသုးဘၣ်. မၤသံနၤအစုတသုးဘၣ်. အဃိန့ၣ် ပဘၣ်သ့ၣ်ညါ, အန့ၣ်တမ့ၢ်ပလဲၤမၤကမၣ်အီၤနီတမံၤဘၣ်. အဃိန့ၣ် BGF တရၢန့ၣ် နာ်က့ကဲထီၣ်သးဒ်န့ၣ်လီၤ. အဃိန့ၣ် ပှၤတနီၤန့ၣ် တဲဝဲဟဲက့ၤအိၣ်ဃူအိၣ်ဖိး အိၣ်ဃူအိၣ်ဖိး, လိၣ်လၢသုတဲကဲ, မတဂၤမးတအိၣ်ဃူအိၣ်ဖိးန့ၢ်သုဘၣ်. ပှၤတရၢန့ၣ်မ့ၢ်ဝဲဒၣ်ပယီၤဒုၣ်ဒါ အပှၤစဲးနီၣ်လီၤ. အဃိန့ၣ် တအိၣ်ဃူအိၣ်ဖိးဒီးသုဘၣ်န့ၣ် သုဘၣ်သ့ၣ်ညါ. တဲဝဲတနီၤန့ၣ် မ့ၢ်ပျံၤလၢ မ့ၢ်ဟဲက့ၤဖီၣ်လီၤစုဒီး KNU န့ၣ် ပှၤကမၤကီမၤခဲ ဆွေမျိုးအဘိးတံၢ်ယၤ မတဂၤမး တၢ်ဆိကမိၣ်ယၤန့ၣ်န့ၣ် ပဆိကမိၣ်ဝဲဒၣ်အတွေးအခေါ်ဒၣ်ပကစၢ်ဒီး ပပျံၤတၢ်ပတၢ်လီၤ. အဃိန့ၣ် မ့ၢ်ဒၣ်ပတူၢ်ဆူၣ်ပသးလီၤ တၢ်တခါန့ၣ်. အဃိန့ၣ် တဘၣ်နီတမံၤဘၣ်. အဃိန့ၣ် ပမ့ၢ်ဆိကမိၣ်ယၤန့ၣ်ဒီး ပပိာ်ဒုၣ်ဒါခံ အနီၢ်ကီၢ်န့ၣ် ပမ့ၢ်ဘၣ်တဲလိၤလိၤန့ၣ် လၢညါလၢဖုဘိၣ်မၠးစိၤန့ၣ် ဆၣ်သိးဒီးသုးက့ဃုန့ၣ် ဘိအ့မၠဲၣ်နီၤ, အ့မၠဲၣ်ထိညံသးတက့ၤလီၤဆၢကတီၢ်န့ၣ် ဖဲကဘၣ်ဖဲ1964 ယၤ တၢ်တပာ်န့ၣ် 64 65 တၢ်တပာ်န့ၣ်မ့ၢ်နီၤ, ဘၣ်မနုၤလဲၣ် တၢ်ပှၤက့ၤလီၤခါန့ၣ် ယတိၢ်သးန့ၣ် တထံၣ်ထံၣ် တန့ၢ်ထံၣ်ထံၣ်နာ်က့ ယနီၣ်တၢ်ယံာ်မးယၤအံၤ, ခါဖဲန့ၣ် ယသးကအိၣ်64 ဒုး ကအိၣ်ယသးကအိၣ် 4 နံၣ်မ့ၢ်နီၤ, ယတိၢ်တၢ်န့ၣ် ဖဲပှၤအီၣ်ဃံးအီၣ်ကၤတနံၣ်န့ၣ် ပှၤဘၣ်အီၣ်ချံတံၢ်လီၤ ပသဝီန့ၣ်, အဃိန့ၣ် ယသးအဲၣ်ဒိးတဲဒ်န့ၣ်, အဃိန့ၣ် တၢ်လၢပှၤမၤဒုၣ်ဒါတၢ်မၤန့ၣ် အဝဲသ့ၣ်န့ၣ် လူၤကွၢ်ထဲအကွဲးလီၤ လၢကကဲထီၣ်ဒုၣ်ဒါအဂံၢ်အဘါအဂီၢ်န့ၣ် အဃိန့ၣ်, အဃိန့ၣ် အခဲအံၤနာ်က့န့ၣ် ယန့ၣ်လီၤ တဘၣ်နီတမံၤဘၣ်, ဒ်လဲၣ်ဂ့ၤဒ်လဲၣ် တၢ်ဂ့ၢ်ကီတအိၣ်ဘၣ်နီၤ, ခဲအံၤန့ၣ် ပသးမ့ၢ်အိၣ်ဆှၢမၤစၢၤပပှၤကလုာ် လၢအိၣ်လၢတၢ်မဲာ်ညါဒီးဆှၢလီၤဃီကျိၣ်စ့ မၤစၢၤဃီ သးတဘၣ်လီၤစှၤတဂ့ၤ, တနံၤပကအိၣ်ဒီးပတၢ်မၤနၢၤ တဲသုရှဲရှဲလီၤ. ဖုကစၢၢ်တမ့ၢ်ဝံဘၣ်, တမ့ၢ်ဝံဘၣ်နာ်က့န့ၣ် သးအိၣ်တဲသုရှဲရှဲဖိ, လၢတနံၤကအိၣ်က့ၤဒီးပတၢ်မၤနၢၤန့ၣ်, အဃိန့ၣ် ပသမၢအီၤလီၢ်တအိၣ်ဘၣ်. အဃိန့ၣ် ပှၤဒုးတၢ်လၢအဒုးတၢ်ဂ့ၤ တဒုးတၢ်ဂ့ၤ တဘၣ်နီတမံၤဘၣ်. ပှၤလၢအဲၣ်ဒိးမၤအီၣ်တကိးတၢ်ဒီးဒုၣ်ဒါရၢန့ၣ် မၤဒၣ်ဝဲ တဘၣ်နီတမံၤဘၣ်နီၤ. တၢ်ပှၤမံၤပှၤပှၢ် ပှၤသးပှၢ်စံၣ်စိၤပာ်ဝဲန့ၣ် အတၢ်စံၣ်စိၤရၢန့ၣ် အတလၢထီၣ်ပှဲၤထီၣ်ဘၣ်တသ့ဘၣ် ကဘၣ်လၢထီၣ်ပှဲၤထီၣ်ခဲကိး တၢ်ပှၤကညီဖိန့ၣ် ကမၤန့ၢ်က့ၤထံတဘျ့ကီၢ်တဘျ့န့ၣ်လၢ ပှၤတဆိကမိၣ်ဒီးပှၤတပာ်သးဒီးပှၤတၢ်မုၢ်လၢ်လၢာ်ဆၢကတီၢ်န့ၣ် ပှၤကညီဖိကမၤန့ၢ်က့ၤထံကီၢ်တၢ်တဘျ့လီၤန့ၣ် အဝဲန့ၣ် ကျဲအိၣ်တဘိလီၤ. ကျဲအိၣ်တဘိလီၤ. အဃိန့ၣ် ပကန့ၢ်ဒၣ်တၢ်လီၤ. ကျဲတဘိန့ၣ် ကျဲတဘိန့ၣ်ဒုး ပကန့ၢ်ဒၣ်တၢ်လီၤ. အဃိန့ၣ် ပကိၢ်တဂ့ၤ, တၢ်ရဲၣ်တၢ်ကျဲၤန့ၣ် ဟဲဝဲကယီယီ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 လီၤ. တၢ်တခါန့ၣ် အဃိန့ၣ် ပှၤတနီၤဒုး နာ်က့အါဒၣ်တၢ်တက့ၢ်လၢပှၤတထံၣ်လၢၤဘၣ်မ့ၢ်နီၤ, ကျဲန့ၣ်လီၤတဒၢသးလံ. ကျဲလၢပကမၤန့ၢ်က့ၤပထံပကီၢ်န့ၣ် ကျဲန့ၣ်လီၤတဒၢသးအဃိန့ၣ် ပှၤတနီၤနီၤဒုးတထံၣ်ဝဲလၢၤဘၣ်. ကတဲပၠးသုတၢ်ဂ့ၢ် ဘၣ်ဃးလၢသုးက့တၢတၢ်ဂ့ၢ်နီၤ, အဝဲန့ၣ်ဒုး ဖုထီၣ်ကစၢ်တဲယၤလီၤနီၤ တၢ်တရီန့ၣ် အဝဲ ယသးအိၣ်တဲဒီးသုတခါကဒီး အဝဲ ယထံၣ်လၢပှၤပာ်လီၤတၢ်ခါဒီး ယကွၢ်ဒီး လီၤဆိကမိၣ်ယံၤ လီၤသးကညီၤယံၤနီၤ, အဝဲ ပာ်လီၤဝဲဒၣ် ပြေးရင်လည်း အပြောခံရ တဲဝဲဒၣ်, ပြေးရင်လည်း အပြောခံရ, မပြေးပြန်လည်း အပစ်ခံရ, ဘယ်လိုလုပ်ရမှာလဲ မသိဘူး တဲဝဲဒၣ်. အဃိန့ၣ် ပာ်လီၤဆိကမိၣ်လီၤသးကညီၤနၤ တၢ်ခါန့ၣ်နီၤ တစံးဘၣ်ဒီး မ့ၢ်စံးအီၤဒီး ပှၤတဲဆါဒီး တစံးဘၣ်ဒီးပှၤခးတကျိ မ့ၢ်တၢ်ခါန့ၣ် ပှၤတဂၤပာ်လီၤတၢ်ခါန့ၣ် ယဖးစဲးညါ နာ်က့ပှၤစံၣ်တၢ်န့ၣ် ပှၤကညီဖိလီၤမ့ၢ်နီၤ, ကျိသီၣ်ရုရုစံၣ်ရုရုလီၤ. ယစံၣ်ကျိသးလၢဘုခ့ကျါ လၢဘုခ့ဖိကျါ ခဲဘုခ့ဖိမဲထီၣ်မ့ၢ်နီၤ, ဘုခ့ဖိမဲထီၣ် ဘၣ်ဖဲတပျၢ်တပျၢ်ဘျဲၣ်ယါန့ၣ် ကျိသးဘၢဝဲလဲၣ်ဘၣ်ဒီး စံၣ်ကြီယါန့ၣ်လီၤ. အဃိန့ၣ် ခဲအံၤန့ၣ် ယသးအိၣ်တဲသုတဂ့ၤ နာ်က့တၢ်ဒုးကဲထီၣ်သးတသီခံသီလံ. နာ်က့န့ၣ် ယသးအိၣ်တဲသုဒ်လဲၣ်န့ၣ် ယထံၣ်လၢတၢ်ကစီၣ်ဒုးလီၤတနီၤလံ အနီၢ်ကီၢ်ယတအဲၣ်ဒိးတဲဘၣ်. အနီၢ်ကီၢ်လၢတၢ်တချုးကဲထီၣ်သးဘၣ်န့ၣ် ယသ့ၣ်ညါဒီး ယတအဲၣ်ဒိးတဲဘၣ်, ယတအဲၣ်ဒိးတဲဘၣ်ဒ်လဲၣ်န့ၣ် ပပှၤန့ၣ် တၢ်မၤတဝံၤဒံးဘၣ်. တၢ်မၤတဝံၤဒံးအဃိ ယတအဲၣ်ဒိးတဲဘၣ်. သနာ်က့န့ၣ် ခဲအံၤန့ၣ် ယဘၣ်တဲ ယထံၣ်လၢတၢ်ကစီၣ်ဟးထီၣ်အိၣ်တဘ့ၣ်ခံဘ့ၣ်လံအဃိန့ၣ် ယကတဲဒ်လဲၣ်န့ၣ် ပပှၤန့ၣ် ဟးဂီၤဝဲခံဂၤ, ပပှၤဟးဂီၤဝဲခံဂၤ ပပှၤန့ၣ်ဘၣ်ဒိဂၤတဆံ. အဃိန့ၣ် ဝံသးစူၤ သုကဆှၢလီၤဘၣ်ကျိၣ်စ့နီၤ လၢသုဆဲးကျိးလၢသုးခိၣ်စၢ်လိန့ၣ်တရၢ သုကဆဲးကျိးလီၤ သုးခိၣ်စၢ်လိနီၤ အဝဲန့ၣ် သုးခိၣ်စၢ်လိအပှၤ မ့ၢ်သုးခိၣ်စၢ်လိပှၤ သုးခိၣ်အဲၣ်စ့ဝါပှၤဒီးယီနီကျဲၣ်ကျိးလီၤ. အဃိန့ၣ် ဖဲဘၣ်န့ၣ်ဘၣ်ဒိအဂၤတဆံ ဒီးသံဝဲဒၣ်ခံဂၤနီၤ ပပှၤသံခံဂၤ နာ်က့ဒုၣ်ဒါဒုး မၤဝဲတန့ၢ်ဒံးဘၣ် ခဲအံၤမၤဝဲတန့ၢ်ဘၣ်နာ်က့ န့ၢ်တပတီၢ်လံမ့ၢ်နီၤ ခီပညီန့ၣ် န့ၢ်တပတီၢ်လံ န့ၢ်တပတီၢ်လံန့ၣ်ဒီး ယသးအိၣ်တဲဟူဘၣ်သုဒ်န့ၣ်လီၤမ့ၢ်နီၤ. တၢ်လီၢ်တၢ်ကျဲဒုးဒီး ခါဆူညါဒုးသုကသ့ၣ်ညါလီၤ. နာ်က့ပပှၤအီၤန့ၣ် တီၤဝဲဒၣ်လၢကမၤဝဲလၢအလၢာ်လီၤ. ကမၤဝဲလၢအလၢာ်ဒုး ပယီၤတၢ်နီၣ်ဂံၢ်အိၣ်လၢအကယၤက့ဒီး ပယီၤနီၣ်ဂံၢ်အိၣ်လၢအကယၤအဃိန့ၣ် ပယီၤအိၣ်တၢ်လီၢ်ခံတီၤသၢတီၤညါဒီးအဃိန့ၣ် ဘၣ်မၤဝဲ ဘၣ်တူၢ်သံတူၢ်မ့ၣ်အဃိန့ၣ် လီၤသးကညီၤဒိၣ်မးနီၤ. အဃိန့ၣ် ပပှၤကလုာ်တူၢ်သံတူၢ်မ့ၣ် ပသုးမုၢ်သံၣ်ဘိတူၢ်သံတူၢ်မ့ၣ်အပတီၢ်ထဲအံၤ ပကလဲၤဟ့ၣ်လီၤက့ၤ ပကလဲၤမၤသကိးက့ၤ တၢ်ဒီးဒုၣ်ဒါန့ၣ် အခီပညီတအိၣ်တၢ်နီတမံၤဘၣ်နီၤ. အဃိန့ၣ် ပမ့ၢ်လဲၤမၤသကိးက့ၤတၢ်ဒီးဒုၣ်ဒါဘျီန့ၣ် အဝဲကဲထီၣ်သးလၢပတူၢ်ဃၣ်ပသးဒီး ပပှၤကလုာ်လၢဟ့ၣ်လီၤသးတရၢန့ၣ် သံချီလၢအလုၢ်တအိၣ်ပှ့ၤတအိၣ်တၢ်အပှ့ၤကလံၤတအိၣ်နီတမံၤဘၣ်မ့ၢ်နီၤ. စးထီၣ်လၢပှၤသူၣ်က့သးပှၢ်တုၤလီၤလၢ ဖိဒံဖိသၣ်ဒီးစိၤဆၢကတီၢ်ခဲအံၤနီၤ. အဃိန့ၣ် ပမ့ၢ်ဆိကမိၣ်က့ၤလၢအဂ့ၢ်န့ၣ် ပဆိကမိၣ်တဘူၣ်လၢၤဘၣ်. အဃိန့ၣ် ပပှၤပလၢပကလဲၤမၤသကိးတၢ်ဒီးပဒုၣ်ပဒါန့ၣ် ပဘၣ်ဆိကမိၣ်ထံတၢ်ဖးဒိၣ်ညါ. ပပှၤကလုာ်ဟ့ၣ်လီၤကွံာ်အသးသမူထဲလဲၣ်နီၤ. ပပှၤကလုာ်ဟ့ၣ်လီၤကွံာ်အသးသမူထဲလဲၣ် ပှဲၤဂၤလဲၣ် ပှဲၤကယၤလဲၣ် ပှဲၤကထိလဲၣ် ပှဲၤကလးလဲၣ်နီၤ. အဃိန့ၣ် ပပှၤကလုာ်အကၠိၣ်န့ၣ် နမ့ၢ်စးထီၣ် လၢညါခီခါန့ၣ် ပအိၣ်လၢအ့စ့ ဝ့ၢ်တကူၣ်အ့စ့ ပမ့ၢ်ဒါလီၤပပှၤကလုာ်ကၠိၣ်န့ၣ် စးထီၣ်လၢဝ့ၢ်တကူၣ်အ့စ့န့ၣ် ဒါလီၤတဂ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 ၤန့ၣ် တုၤလၢကီၢ်ဆၢအံၤမးတကးလၢၤဘၣ်နီၤ. အဃိန့ၣ် ပပှၤကလုာ်န့ၣ် ဟးဂီၤဝဲထဲလံလဲၣ်န့ၣ် ပဘၣ်သ့ၣ်ညါအဃိန့ၣ် ပကလဲၤမၤသကိးတၢ်ဒီးပဒုၣ်ပဒါလၢညီညီဖိန့ၣ် တမ့ၢ်တၢ်ညီဘၣ်နီၤ, တမ့ၢ်တၢ်ဂ့ၤဘၣ်. တၢ်ညီဒုညီမ့ၢ်နီၤ, ပှၤလၢအလဲၤတရၢဒီးကလဲၤဒၣ်ဝဲ, ပဝဲဒုးပတလဲၤဘၣ်. အဃိန့ၣ် ပကမၤတုၤက့ၤ ပန့ၢ်က့ၤတၢ်သဘျ့လီၤ. တၢ်သဘျ့ဒုးအကျဲအိၣ်လီၤ. သးအိၣ်တဲဟူဘၣ်ယပှၤကလုာ်ဒ်န့ၣ်လီၤ. အဃိန့ၣ်ကိးတဂ့ၤ, ခါဆူညါသုကန့ၢ်က့ၤသုထံသဘျ့ကီၢ်သဘျ့လၢသုတဆိကမိၣ်, ကီၢ်သူလ့ၤဒုးအဘျုးတအိၣ်လၢၤဘၣ်အံၤန့ၣ် သုမ့ၢ်ဆိကမိၣ်ထီၣ်တၢ်တဖျၢၣ်န့ၣ်န့ၣ် သုကထံၣ်သုကီၢ်သဘျ့တဘျီဃီလီၤ. တလိၣ်လၢပှၤဃူပှၤဖိးပာ်ဖှိၣ်ထီၣ်သးဃူဃူဖိးဖိး, ပှၤကညီဖိဃူတန့ၢ်လၢၤဘၣ်, ဃူတသ့လၢၤဘၣ်. ပှၤကညီဖိအဃူမ့ၢ်သ့န့ၣ် ဃူလၢကီၢ်ခိၣ်စီၤဘးအူကၠံရဲၣ်ကျဲၤဝဲဆၢကတီၢ်လံ. ကီၢ်ခိၣ်စီၤဘးအူကၠံစးထီၣ်ရဲၣ်ကျဲၤတၢ်လၢ စီၤနီၢ်ခိၣ်ဆၢကတီၢ်န့ၣ် ဝဲဒၣ် ယတဲကျၢၤကျၢၤလီၤတၢ်ခါန့ၣ် ကၢ်သိး Rapper 1 Rapper 2 ရၢန့ၣ် Crime Rapper 1 Crime Rapper 2 ရၢန့ၣ် အဝဲဒၣ် အဝဲသ့ၣ်န့ၣ် မၤသကိးတၢ်ဒီးဖဆပလ ပဒိၣ်ရၢန့ၣ် အဲၣ်ဒိးပိာ်ဖဆပလပဒိၣ်ရၢခံ အဝဲသ့ၣ်န့ၣ် အဲၣ်ဒိးမၤဝဲဒၣ်မူခွဲထွက်ရေးမ့ၢ်နီၤ, လၢလီၢ်ခံက့ၤန့ၣ် နကွၢ်စးကံၤဖိမတၤရၢန့ၣ် မၤသကိးတၢ်ဒီး အူနု အူနုဖၠူးတၢ်ဝံၤ အူနုတီၣ်ထီၣ်က့ၤလၢန့ၣ်ဝ့ၤ, အဃိန့ၣ် ပတဲတကဲလၢၤဘၣ်နီၤ, နမ့ၢ်တဲနထီလီၤတၢ်ရၢန့ၣ်, အဃိန့ၣ် ဖိသ့ၣ်လံၤသ့ၣ် သုဒိၣ်ထီၣ် မျိုးဆက်သစ်ရၢန့ၣ် အဝဲစၢၤသွဲၣ်သီရၢန့ၣ် သုကဃုသ့ၣ်ညါက့ၤ တၢ်ဂ့ၢ်တၢ်ကျိၤတၢ်လီၤတံၢ်လီၤဆဲး တၢ်အမိၢ်လံၤမိၢ်ပှၢ်ရၢမ့ၢ်လီၤတံၢ်လီၤဆဲး, သုတဘၣ်ဟးနကနၣ်လၢန့ၣ် မီၤလီၤတၢ် ကနၣ်လၢမီၤလီၤတၢ်ယါန့ၣ် သုတလိၣ်ကနၣ်ဘၣ်. ကနၣ်လၢဖုကစၢၢ်တဲသုန့ၣ် ဃုသ့ၣ်ညါက့ၤထံရူၢ်ကီၢ်သဲး ကလုာ်ဂ့ၢ်ဝီတၢ်အိၣ်သးမ့ၢ်လီၤတံၢ်မး ထဲန့ၣ်မးသုဆၢထၢၣ်သုပီၢ်ကျဲကဘၣ် မ့မ့ၢ်သုဟးကနၣ်န့ၣ်လၢန့ၣ်တကုာ်လၢတကျီလၢန့ၣ်တစဲးလၢတစဲးန့ၣ် သုလဲၤတၢ်ဒ်သိးပှၤဘျီၣ်မဲာ်လီၤ. အဃိန့ၣ် ဖုအဲၣ်ဒိးတဲဒ်န့ၣ်လီၤ. ခဲအံၤဒုး ပတၢ်မၤအိၣ်ဒီးပဘၣ်မၤလီၤ. ပတမၤအီၤတသ့ဘၣ်နီၤ. တၢ်ဒုးဒုးပပတုာ်တသ့ဘၣ်. ပှၤမ့ၢ်ပတုာ်တၢ်ဒုး ဘၣ်ဆၣ်သနာ်က့ဝဲပပတုာ်တသ့ဘၣ်. အဃိန့ၣ် တဘၣ်နီတမံၤဘၣ်. အဃိန့ၣ် ပှၤမ့ၢ်ဒုးပယီၤဂ့ၤ တဒုးပယီၤဂ့ၤ ပဝဲဒုး ပကဘၣ်မၤလီၤ. ကမျၢၢ်လၢသးအဲၣ်ဒိးတၢ်မ့ၢ်တၢ်တီတရၢဒုးကဘၣ်မၤလီၤ. ဒီးခဲအံၤန့ၣ် ပဝဲနာ်က့ပှၤဃ့ထီၣ်ပှၤတၢ်မၤစၢၤအါမးလၢကီၢ်ပူၤ အခဲအံၤပယီၤန့ၣ် ယအဲၣ်ဒိးတဲသုရှဲရှဲဖိန့ၣ် လၢပယီၤအိၣ်ဝဲကၠၤအ့စ့ကၠံထီၣ်န့ၣ် ဘၣ်လၢ ဒူပျၢ်ယၤကီၢ်ရ့ၣ်ကၠၤအ့စ့ကၠံန့ၣ်မး အဟိးတန့ၢ်လၢၤဘၣ်, ဟိးထီၣ်မးတဘူၣ်ဘၣ်. ပှၤအိၣ်ဖဲအခိၣ်ဃၢၤန့ၣ် ပှၤကညီလၢ300, 400နီၤ, ဟိးထီၣ် ပှၤပိာ်ကၠိတဘျီဃီလဲၣ်, အီၣ်မ့ၤတချုးအီၣ်ထံတချုးဘၣ်. ပှၤလူၤတဝၢ်တၢၢ် ဘၣ်က့ၤစံၣ်နုာ်ကဒါက့ၤလၢအတၢ်ယံၤပူၤလီၤ. ခဲအံၤန့ၣ်လၢအတၢ်ယံၤပူၤန့ၣ် ပျံၤတၢ်ဖုးတၢ်ရၣ်ခဲအံၤနီၤ, ကၠၤအ့စ့ကၠံ စ့ကၠံဝ့ၢ်ပူၤန့ၣ် ပယီၤရၢပျံၤတၢ်ဖုးတၢ်ရၣ် ကၠးလၢယၤအံၤနီၤ, အဝဲန့ၣ်ဖုကစၢၢ်သ့ၣ်ညါတၢ်အိၣ်သးဒီးန့ၣ်, အဃိန့ၣ်တဘၣ်နီတမံၤဘၣ်. ကဆဲးတဲဒီးဆူညါတတီၤဒီးနီၤ, အဝဲ ဘၣ်ဃးလၢ ယတၢ်တဲန့ၣ် ယတဲလၢာ်လံမး, အဃိန့ၣ် မုၢ်ကယတဲဒၣ်ဘၣ်ဃးလၢ ပှၤဘၣ်စံးဘၣ်ဃ့ၢ်, အဃိန့ၣ် တစံးဘၣ်ဒီး အဝဲကဒုးစံးအီၤဒီး တစံးဘၣ်ပယီၤခး စံးအီၤဒီးပှၤတဲ, အဃိန့ၣ် မၤတဘၣ်ဘၣ် ကွၢ်ထွဲလိာ်သးနီၤ, အဝဲဒၣ်ပှၤစံၣ်ဖဲဝဲကဒုးတရၢန့ၣ် ပှၤလၢအိၣ်ဖဲအိၣ်ကြ့ၢ်ထး ခိၣ်ဃၢၤသ့ၣ်တဖၣ်န့ၣ်နီၤ ပှၤဘၣ်စံးဘၣ်ဃ့ၢ် ကမျၢၢ်ဘၣ်စံးဘၣ်ဃ့ၢ်အါမး, အဃိန့ၣ် တၢ်အိၣ်ကြ့ၢ်ထးမတၤထးရၢန့ၣ် နကီၢ်ဆၢလီၤမးနီၤ, မ့ၢ်တဲတၢ်ကတိၤလၢာ်န့ၣ် အဃိန့ၣ် ပယီၤဆီလီၤ အခြေစိုက်စခန်း ဖးဒိၣ်လီၤဖဲဘၣ်န့ၣ် ပာ်ဝဲဒၣ် အဝဲ စခန်းထးဒိၣ်ကတၢၢ်လီၤဖဲန့ၣ် ဟးကျဲလီၤရိၣ်ဖှိၣ်မးနီၤ, အဃိန့ၣ် တဘၣ်နီတမံၤဘၣ် မၤတၢ်ဝဲဖဲလဲၣ်မၤမၤ ကဘၣ်လၢာ်ကွံာ်ဒီး ကဘၣ်လၢာ်ကွံာ်ဝဲလီၤ. အဃိန့ၣ် တၢ်ဂ့ၢ်တၢ်ကျိၤတခါလၢ ပသုးမုၢ်သံၣ်ဘိတစးထီၣ်ဝဲကဒုးတၢ်ဘၣ်န့ၣ် အဝဲန့ၣ် ပ ဒုးယၤခိၣ် တဲတကိးတၢ်ဒီးယၤဝံၤလံနီၤ, အဃိန့ၣ် အဲၣ်ဒိးတဲကျၢၤသုဒ်န့ၣ်, ခဲဒုးပပှၤသုးမုၢ်သံၣ်ဘိဒုး ဒ်သိးယတဲသုမုၢ်ကလါ ဘၣ်ဒိ ကစဲးဘၣ်ဒိအါထီၣ်ဒံးဧါဒုး ပတသ့ၣ်ညါဘၣ်နီၤ, တၢ်ဖိသၣ်အီၤတဂုာ်ခံနီၤထံၣ်ဒံးဘၣ်, န့ၢ်တသီလံမးနီၤ, ခးဝဲန့ၢ်တသီလံ, တနံၤလၢတနၤလံမးနီၤ, တဂီၤညါမုၢ်ဝါထီၣ်ကနၣ်တၢ်အိၣ်သးမ့ၢ် မၤဝဲနာ်က့ဒုး အဝဲသ့ၣ်ဒုးတီၤဝဲလၢကမၤဝဲလၢအပျိခဲလၢာ်လီၤ. အဃိန့ၣ် ပယီၤဟီၣ်အိၣ်ဒံးနီၣ်ဂံၢ်60ဒံး ခဲအံၤန့ၣ် ဒ်သိးပသ့ၣ်ညါန့ၣ်နီၤ, အဃိန့ၣ် တၢ်အိၣ်တဲဝံၤဘၣ်သုဒ်န့ၣ်လီၤ. အဃိန့ၣ် ဘၣ်ကိၢ်ဘၣ်ဂီၤတဂ့ၤ, ပကသ့ၣ်နီၣ်သကိးပပှၤကလုာ် သုးမုၢ်သံၣ်ဘိသ့ၣ်တဖၣ်ဒီးပှၤဃ့ၢ်မှံဟးဖျိးသ့ၣ်တဖၣ် လၢတၢ်ထုကဖၣ်, ပဟ့ၣ်လီၤပစုတၢ်ဟ့ၣ်တၢ်မၤဘူၣ်မ့ၢ်တကဲဘၣ်ဆၣ်သနာ်က့ တၢ်ထုကဖၣ်ဒီးပဟ့ၣ်လီၤကဘၣ်ကဲနီၤ, အိၣ်ဒၣ်ပဃ့တၢ်လၢပပှၤကလုာ်အဂီၢ်လီၤဒီး တၢ်ထုကဖၣ်မးပဟ့ၣ်လီၤမ့ၢ်တကဲဘၣ်ဟီဒီး ပှၤတဂၤန့ၣ်ဃီဒီး ယဆိကမိၣ်တမ့ၢ်ပှၤကညီလၢၤဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ခါဆူညါဒီး ပကဘၣ်ဆဲးမၤအါထီၣ်ကွ့ၢ်ကွ့ၢ်လီၤ. ပပတုာ်တသ့လၢၤဘၣ်. အဃိန့ၣ် ယသုးခိၣ်ကျၢၢ် ဖုနဒါ ယဆိကမိၣ်လၢ ယကမၢဟဲဟးလၢယအိၣ် တလါညါအံၤ လါခိၣ်နလါဘၣ်အံၤ ယကမၢဟဲဂီၤ ဟဲဝဲတချုးလၢၤဘၣ်. အဃိန့ၣ် ဟဲဝဲတချုးလၢၤဘၣ်ဒီးမၤတဘၣ်ဘၣ်. ဘၣ်မတၤလဲၣ် အခီၣ်ထံးအီၤန့ၣ် တဲယၤလၢကပတုာ်ဃာ်ဝဲ ကဒုးအိၣ်ဘှံးအိၣ်သါ ဖိဒံဖိသၣ်ဒီးတစဲး ဒီးကဟဲဟးလၢယအိၣ်, ကဟဲဂီၤဒီးပတုာ်တသ့လၢၤဘၣ်. အဃိန့ၣ် ပတုာ်တသ့ဝဲလီၤ. အကစၢ်နာ်က့ဘၣ်လီၤဆ့ကၤဝဲဒၣ်အပှၤလၢၤဘၣ်န့ၣ်လီၤမ့ၢ်နီၤ. တၢ်အိၣ်တဲသုန့ၣ်န့ၣ်လီၤ. တၢ်ဂ့ၢ်တၢ်ကျိၤဂၤလီၤတိၢ်လီၤဆီတအိၣ်လၢၤဘၣ်. မ်တၢ်ထံတၢ်တီ ကစၢ်ယွၤကအိၣ်ဒီး ပှၤလၢနုာ်လီၤကဒိကနၣ်တၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး, မ့ၢ်ယတၢ်ဆၢဂ့ၤဆၢဝါဘၣ်သုလီၤ. တၢ်ဘျုးဒိၣ်မး, ယွၤဆိၣ်ဂ့ၤသုကိးဂၤဒဲး.